နအိၣ်ဖီလၢကၠီၣ်ဝံၤဒီး, ကၠီၣ်ဝံၤဒီး, နခီဖီသ့ၣ်တဲမး ခီဖီကံၤလၢ, အိၣ်မူနၤယပာ်မ့ၢ်ဘၣ်အံၤ, နကွၢ်လၢမိၢ်ကၠီၣ်လီၤ, တၢ်ကွၢ်လီၤ, တၢ်နလီၢ်ခီဒ်နဘၣ်ကွၢ်လီၤ, နဟဲနၤ, ပၢ်ပာ်နၤဘၣ်နၤ, ကွၢ်လၢမိၢ်ဖုအဃိန့ၣ်တလီၤဆီဒီး, အနိၣ်တဝါဖဲလဲၣ်, မ့ၢ်လဲၣ်, တဝါဖဲလဲၣ်, ယဲတဝါတဝါ, နမိၢ်နမိၢ်အတဝါ, လၢဝါကံၤဒဲး, ဝါကံၤ, ဝါကံၤဒၢ, ဝါခးဒၢ, တၢ်နလီၤဂာ်ဝါဝါကံၤဒၢပှၤတဲလီၤ, ကၠီဖိယဲ, ဝဲ, တမ့ၢ်လၢယဖိဝါဘျီ, လၢညါန့ၣ် ကွၢ်အံၤ, ကၠီကၠီလၢညါန့ၣ် ကဲပူၤလီၤန့ၣ်, ကၠီတပူၤန့ၣ်, ပကကိၢ်တပူၤမး, မုၢ်နၤဟီဒ်တမံလၢယၤဘၣ်, ဖိမုၣ်နၤအံၤ, နၤဘၣ်ပကၠီ, မုၢ်နၤဟီမံလၢအမိၢ်လီၤ, အဲ ယဆဲးနၤတၢ်ဘၣ်န့ၣ်ဘၣ်ကလဲၣ် ဒ်မုၢ်နၤ, ဒ်မုၢ်နၤ, ဒ်မုၢ်, ဖိမုၣ်အံၤ, ဟဲလီၤဒ်မုၢ်နၤ, ဟဲလီၤဒ်မုၢ်နၤ. Mercy. Okay. နမ့ၢ်ယၤမ့ၢ်ယၤ, နဖးပ့လ့, မ့ၢ်, ဘီလီၤ, first name ပ့, last name ဘီလီၤ, မ့ၢ်ဝဲ, နမၤမျိုးမျိုးဟဲမးနၤ, နမံၤအမျိုးမျိုးမးနၤ, လၢကီၢ်လီၤဝါကီၢ်မး, ကီၢ်လီၤဝါကီၢ်န့ၣ်ကဘီဒီး last name, နမ့ၢ်တကိးလၢကွၢ် YouTube န့ၣ် နကတဲယၤ, နမ့ၢ်တကိးလၢကွၢ် YouTube ဒီးဘၣ်စံးဘျုးသုကိးဂၤလီၤ, လၢသုဟ့ၣ်ဂံၢ်ဟ့ၣ်ဘါယၤ, ပှၤန့ၣ်ဘၣ်စံးဘျုးသု ပှၤဒိးပှၤလၢဟ့ၣ်ဂံၢ်ဟ့ၣ်ဘါယၤဂ့ၤ ပှၤလၢတဟ့ၣ်ဂံၢ်ဟ့ၣ်ဘါယၤဘၣ်ဂ့ၤန့ၣ်, ကိးဂၤဒဲးမၤသုဘၣ်ဆိၣ်ဂ့ၤဆိၣ်ဝါမး, ယဲယစံတနီၤ ယမၤသ့နီၤဘၣ် အိၣ်ယဒိ, ပှၤဒိန့ၢ်ယၤတၢ်ဂီၤလီၤ, ယဟးဒိတၢ်ဂီၤမူနာ်က့န့ၣ် ပှၤဘၣ်ဒိန့ၢ်ယၤ, ပှၤဘၣ်ဟ့ၣ်ဒိအီၤဒီးယထံချီ, ပှၤဘၣ်ဟ့ၣ်ဒိအီၤဒီးယတၢ်ကလၢလီၤ, ပှၤဘၣ်ဒိန့ၢ်ယၤတၢ်ဂီၤမူခဲလၢာ်, ပှၤဘၣ်ပၢန့ၢ်န့ၢ်ယဖိ, ပှၤဘၣ်မၤ, ပှၤဘၣ်သုးတ့ၢ်န့ၢ်တထၢခိၣ်ကၠီဆွဲ, အဃိဒီးန့ၣ်ဘၣ်စံးဘျုးပှၤလၢမၤစၢၤယၤစ့ၢ်ကီး ဘၣ်စံးဘျုးစ့ၢ်ကီးသရၣ်ဖးဒိၣ်, ဘၣ်စံးဘျုးစ့ၢ်ကီးသရၣ်မုၣ်ဂ့ၤခုၣ်စိ, ကိးဂၤဒဲးလီၤ.